တၢ်လၢပျၢၤ တၢ်လၢပျၢၤ တၢ်ဟဲအံၤပထံၣ်ဘၣ်ပဒီပုၢ်ဝဲၢ်ခွါ ပဒီပုၢ်ဝဲၢ်ခွါ မ့ၢ်ခါဒုးကဲထီၣ်တၢ်လၢ ပှၤကညီတၢ်စူၢ်တၢ်နာ် ပှၤကညီတၢ်စူၢ်တၢ်နာ် အလၢအိၣ်တယုၢ် အဝဲ ပှၤတဂၤန့ၣ်န့ၣ် အအိၣ်လီၤလူၢ်သီဖီဒ့လီၤ. ခိၣ်တပူၤဃီနၤ ပတုာ်လၢၤဘၣ် ယစးထီၣ်လဲၤ direct လံ တၢ်လဲၤဒၣ်ဝဲ ခါလၢအသီတယုၢ် လၢအသီတယုၢ်ဃီ တယုၢ်ဃီလီၤလီၤဒ် အဝဲပှၤတဂၤန့ၣ်န့ၣ် အအိၣ်လီၤလူၢ်သီဖီဒ့လီၤ. အဝဲဖဲအဝဲ တဲဖိထၣ် တဲဖိထၣ်ဝဲန့ၣ် အဝဲ အဖိမါမ့ၢ်ဘူးန့ၣ်အမံၤန့ၣ် အဟးန့ၣ် အတသ့ၣ်နီၣ်ထံကစၢ် တသ့ၣ်နီၣ်ကီၢ်ကစၢ်ဘၣ်. ဘီန့ၣ် အတဒူၣ်လီၤစိၤလီၤဘၣ်. အမ့ၢ်ဖှံန့ၣ် တၢ်မ့ၢ်လီၤတဲာ်တဖျၢၣ်ထၢၣ်ဂ့ၤလီၤလီၤ. အန့ၣ်ဘျီဒီး ဟဲကဲထီၣ်သးတနံၤတခီ အီၣ်လီၤမ့ၤဘျီဒီး အမ့ၢ်ဖှံဖျၢၣ်အဖျိမးအတိဝဲတဘၣ်ဘၣ်. ဘီတၢ်မူကျိဘ့ၣ် ဟဲထံၣ်အီၤမ့ၢ်ဖှံအစိၤဝဲဒီး အဝဲအီၣ်လံမ့ၤ တၢ်မူကျိဘ့ၣ်စိၤဝဲတၢ်ကလဲၤလၢစိၤမူခိၣ်ဒီး ဒ်တၢ်တဘ့ၣ်န့ၣ်စိၤဝဲယမ့ၢ်ဖှံဖျၢၣ်ခဲလၢာ်ဖဲလဲၣ်. မ်လဲၤဟံးဂၤမ့ၢ်ဖှံဖျၢၣ် မ်တၢ်အီၣ်တၢ်န့ၣ်တကူၣ်လၢ် မ်တၢ်အိၣ်တ့ၢ် တကူၣ်လၢ်ဘၣ်စးအီၣ်ဂ့ၤ ဘီဟါခီဘီ ဖံးဒီးမၤဒီးဘီဟဲက့ၤ ဟဲက့ၤဘီဟဲက့ၤတဲဖိလိာ် တဲဖိလိာ်ဂၤလီၤထံဖဲကူကိၣ်ဆိ လီၤတလံၤလီၤရဲၣ်ဘျီဒီး ပှၤသုးမုၢ်သံၣ်ဘိဟဲဃီၤဖီၣ်ဒီဒူၣ် ကဲဒူၣ်ချၢဝဲန့ၣ် ကွၢ်န့ၣ်ဘၣ်ဟဲဒီးလၢမ့ၢ်အိၣ်မီၢ်တခါဘၣ် ပှၤဟဲပှၤထံကီၢ် ပှၤတဂၤ သုသ့ၣ်ညါတဂၤဂၤ ဝံသး တဲတဂၤတၢ်သ့ၣ်ညါ ခံဂၤတၢ်သ့ၣ်ညါ တဲမ့ၢ်သ့ၣ်ညါလၢဘၣ်ဆၢလၢကရူၢ် ဆၢလၢကရူၢ်ဘီလၢ ဆၢကရူၢ်ကရူၢ် ပှၤကိးလီၤ ကးတမါကိးလီၤကရူၢ်ပှၤမၤဘၣ်ဒၣ် ဟဲလီၤဒီးဒူသဝီ ဟဲဘီဒီး တၢ်တဂၤ သုသ့ၣ်ညါတဂၤဂၤ တသ့ၣ်ညါနီတဂၤဘၣ် တဲမ့ၢ်သ့ၣ်ညါဘၣ်မၤသံလီၤ ဝံၤတဲ မၤသံအလီၢ်တအိၣ်တဂီၢ်မး ဖဲမ့ၢ်အိၣ်ဒီးကရူၢ် အိၣ်ဒီးကီၢ်ဆၣ် အိၣ်ဒီးကီၢ်ရ့ၣ်ကီၢ်ဆၣ် ထူလၢၢ်ခၢၣ်သးတဂီၢ်မး ဆၢ ပှၤဂၤပှၤဆၢ ဆၢ ဆၢ ဆၢတုၤလၢလၢၢ်ခၢၣ်သးဘီ အဘီမုၢ်ကတၢၢ်လီၤန့ၣ် အန့ၣ်ဘီ ပှၤသံကွၢ် လၢၢ်ခၢၣ်သးန့ၣ် အလၢၢ်ခၢၣ်သးအိၣ်လီၤ မ်လၢၢ်ခၢၣ်သးဒ်ပကတဲခဲဒုး ပကမ့ၢ်လၢ လၢပှၤလၢပျၢၤလၢၢ်ခၢၣ်သးဟီ ပှၤတဂၤန့ၣ်အလၢၢ်ခၢၣ်သးဟီ ပှၤဖီၣ်တဂၤန့ၣ်အလၢၢ်ခၢၣ်သးဟီ ဒီးမ်န့ၣ်အလၢၢ်ခၢၣ်သးဟီအိၣ်လီၤ တၢ်လီၢ်တၢ်ကျဲ တ့လံဧါ ယတူၢ်ဘၣ်နၤ ဘီလၢအဝဲ ကွၢ်လီၤဖဲန့ၣ်ဘီ သံကွၢ် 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 ကိးလီၤကမျၢၢ် ကိးလီၤဒူ ဖိလၢဝဲဖိပျၢ်ချါ ဟဲလီၤဝဲပှၤတသ့ၣ်ညါနီတဂၤ တဲမ့ၢ်တသ့ၣ်ညါလၢပဘၣ်မၤသံလီၤ ပှၤသးပှၢ်တဲ ဒီးလၢဒူသဝီန့ၣ် သုဟဲလီၤလဲၤလံဧါ သုဟဲ ဒီးမဲာ်ဘျီၣ်ခး ခီၣ်ပူၤကၤကၠီလဲၣ် တဲအိၣ်ဒံးဂီၢ်ဖံသးပှၢ်တဂၤ ဟးဝဲတသ့လၢၤဘၣ် နလၢဟးဘီထိခံဘိ တဲကိးလီၤကၠီဖဲလဲၣ် ဖံသးပှၢ်ဂၤဟဲလီၤ ဟဲလီၤဘီဒီးမၤဘီထိကဲကီကဲကီဒ်န့ၣ် အဝဲဟဲကွၢ်ကၠီတဘျီတိဘၣ်လီၤဒီး ဟဲတုၤအီၤဒီး ဖိလံၤတၢ်အံၤ သုမၤသံအီၤတသ့ဂီၢ်ဘၣ် သုဘၣ်ဆှၢဂီၢ်မး လၢညါတဘျီခါ ယဟးကမၣ်ကျဲ ယလဲၤအီၣ်ဘၣ်ဂီၢ်အမ့ၢ်ဖံးတကုာ် ယဟဲက့ၤဖျိလီၤ တကဒါ မ့ၢ်ဖံးတကဒါန့ၣ် ယမ့ၢ်တအီၣ်ဘၣ်မ့ၢ်ဖံးတကုာ်န့ၣ် ယကသံမကၢ်အံၤလီၤ အန့ၣ်ဘျီန့ၣ် ပှၤတီထီၣ်ဂၤလၢကးခိၣ်ဘီ ပှၤ ဟဲက့ၤဃီဒၣ်လဲာ် အဖုသ့ၣ်နီၣ်လီၤဖဲ အလီၤတလံၤပူၤလီၤန့ၣ် မ်ဒီး အဝဲဟဲက့ၤဖဲန့ၣ်ဘျီ တၢ်တမ့ၢ်အသံဒီး တၢ် ပှၤဆှၢန့ၢ်က့ၤအကစၢ်ဒၣ်အိၣ်လီၤမနုၤလီၤ အလဲၤလီၤအကလၤဒီး အန့ၣ်ဘျီဒီး ဟဲက့ၤလၢအဒူသဝီတဲ တဲပျးဒီးဖိလံၤ လီၢ်ခံဘီန့ၣ် အဝဲမ့ၢ်ဟးန့ၣ် မ့ၢ်ဘူးလၢအဖိမါဘူး တၢ်မိၣ်ဟံၣ်အီၣ်ဒီဘူးလီၤ သးထံဆၢကီၢ်ဆၢ နဂ့ၢ်ကီၢ်ဘၣ်အီၣ်ဒံးအီၤတခီ အဝဲတၢ်မိၣ်ဆှၢ တၢ်ရဲၣ်လၢထံ အဝဲတူၢ်ပၢၢ်က့ၤဖဲန့ၣ်လီၤ မ့ၢ်တနံၤန့ၣ် အတူၢ်ပၢၢ်န့ၣ် အခီပညီန့ၣ် ဘီယဆိၣ်ဒံးဆိမိၣ်လုၢ်ပၢ်လၢ်န့ၣ် အအီၣ်မ့ၤတပူၤလၢ်လၢ်န့ၣ် အဝဲတဲာ်မ့ၢ်ခိၣ်ထုဖးသုးတမ့ၢ်နီၤ ပှၤတဲာ်အီၤလီၤ ပှၤတဲာ်အီၤလီၤ ဒ်သိးပှၤစၢၤအီၣ်မ့ၤန့ၣ် ပဒုးလီၤဘူးလီၤ ဒ်သိးပှၤအီၣ်မ့ၤအီထံပဟး ကျဲမုၢ်ကျဲဘိန့ၣ် ပဒုးလီၤဘူးလီၤ ဒီး နတဲပှၤမုၢ်လၢနတဲမုၢ်ကမဲာ်ညါယိၤဒုးနတိၢ်မံၤတဘၣ် ယဆိကမိၣ်အံၤတယုၢ်ဒုး ယမ့ၢ်ကိးန့ၢ်အမံၤကဘၣ် အတဲ မ့ၢ်ကိးန့ၢ်အမံၤကဘၣ် အမံၤဟဲယကိးလၢၤဘၣ်. ဖါပံဒံ. လၢမူကိးဂၤန့ၣ် လၢခဲအံၤဂၤ အမံၤလၢဖါပံဒံ. ဖါပံဒံ. ဒီးပံဒံဒီး ဒီးမံၤဟီလီၤ. ပှၤလူၤသီဖီဒံလီၤ. လၢပှၤလူၤသီဖီဒံနၤ ပံဒံသ့လီၤ. တဝံၤဧါ. တဝံၤဧါ. မ့ၢ်တလၢပျၢၤတလံဧါ. တလံ. ဒီးသီတအိၣ်လၢတယုၢ်အတုၤ ကၠီလံဧါ. ကၠီဖး. မ့ၢ်အိၣ်တၢ်မကၢ်, တၢ်မကၢ်ခါ, အလီၤကီဖိခါတဂၤ, တၢ်လီၤနံၤ, မၤတၢ်လီၤနံၤသန့တယုၢ်မ့ၢ်ယါနီၤ, တဂၤ, ဒီးသုတမ့ၢ်ကီ ဟ့ ဒီးကတဲကွၢ်မ့ၢ်ကၢ်ဝဲဒၣ်အိၣ်လီၤတနီၤ, လၢပယဲလီၤနံၤ, ဝဲတတဲပလဲၤဆှၢနၤဘၣ်, မ့မ့ၢ်လၢကၢ်ယၤယွဲ, ကၢ်ယၤယွဲ, မ့မ့ၢ်ဟီ ယသးကၢ်နၤတၢ်တခါနီၤ, ဘၣ်ဃးလၢနၢ်ထံထၣ်ဒ်ဆိပှၤလၢအအိၣ်ကၠီၣ်ပျီဝါခိၣ်ထၣ်တိၢ်နၢ်ထံထၣ်ဘၣ်, နတဲမ့ၢ်နၢ်ထံထၣ်ဒ်တဂၤဒ်နတမၤကီးအကျါလီၤနီၤ, နၢ်ထံထၣ်ယဟးတဘူးဘၣ်, တထံမိၢ်, နကွၢ်လီၤဝဲလၢတၢ်နၢ်ထံထၣ်န့ၣ် အမံၤတၢ်ဖျါ, ယဟးန့ၣ် ယမ့ၢ်ဟံးက့ၤယဖျိဒ် ကပာ်လီၤခိၣ်တခိၣ်န့ၣ်, မ်ယက့ၤကလးကျဲဘိလိၤ, ယမ့ၢ်ဆိၣ်ဂ့ၤလၢယမဲာ်တဖျၢၣ်န့ၣ် အတလိၤကီၢ်စံးဘၣ်, ဒီးယမ့ၢ်နာ်ယဖျိဒီးဟါန့ၣ်န့ၣ် တၢ်ကဆီၣ်ကီလီၤယၤ တၢ်မ့ၢ်တဆီၣ်န့ၣ် အတလိၤကီၢ်စံးဘၣ်, တၢ်နဖျိကီတၢ်တဘၢန့ၣ်န့ၣ်, တၢ်လၢနဘိလံ, အကပျၢၤကွၢ်န့ၣ် ဘုထူ, လၢကျဲပှဲၤလဲၣ်, ပှၤကၠီကလုာ်လီၤ, တဘၣ်ဒိဘၣ်ထံးဘၣ်, မ်ယဲ နအသီထံးယခွ့လီၤလၢကျဲဘိ ယကလးကျဲဘိ, ယတဲလၢပှၤပိာ်နၤဒီး ပှၤဒဲပှၤပိာ်နၤဒီး, ပှၤတူၢ်က့ပှၤပိာ်ဒီး ပှၤတၢ်ပှၤပှၤပိာ်ဒီး ပှၤမဲာ်ဘျီၣ်ပှၤပိာ် ပှၤစူးကီး, နဘၣ်ကွၢ်တၢ် အပှၤဟးပမ့ၢ်ဘၣ်ဒိဘၣ်ထံးန့ၣ် အလိၤကျဲဘိ ဒီးနၢ်ထံထၣ်ဒ်လၢဝဲဖိသၣ်လံၤလံၤန့ၣ် ပနၢ်ဟူဘၣ်, နၢ်ထံထၣ်န့ၣ် ပကတဲတ့ၢ်မးလၢပနၢ်ဟူဘၣ်တဟါအီၤနီၤ, တၢ်လၢနၢ်ထံထၣ်န့ၣ် နဘၣ်တဲအဝဲအိၣ်လၢတၢ်မနုၤဘၢက့ၤအိၣ်လၢဝါခိၣ်ထၣ်, ဒီးပာ်ယူၤထၣ်ဘၢက့ၤ ဘှ့ထၣ်ဆဲးလးဖဲန့ၣ်နီၤ, ပကိးနၢ်ထံထၣ်နီၤ အဝဲန့ၣ် နၢ်ထံထၣ်န့ၣ် အဝဲဘုမၤလီၤအါ, လၢမိၢ်ကၠိပှၤဃး ဘုမၤလီၤအိၣ်ဒီဘိလီၤ, နဂ့ ခဲခဲဘျီန့ၣ်, ယသ့ၣ်ညါလၢပှၤဖိသၣ်မီစဲးကၢၤန့ၣ် ဟံးဃာ်ပှၤစဲးကၢၤ, ယနၢ်ဟူတဘျုးဂၤ, ကိးကပျံၤကဒိၣ်ဒီး, တၢ်ယဲ တၢ်လီၤယဟးဘူးတကးလီၤ, နဂ့မ့ၢ်နၢ်ထံထၣ်ယမဲာ်ဟံးနၤဘျီန့ၣ် ယလဲၤတဘူးဧါ, တဲလူၤ လၢမ့ၢ်, ဒီးနကွၢ်မ့ၢ် ယဟဲက့ၤအိၣ်, ပကတဲတ့ၢ်မး ယဟဲက့ၤအိၣ်ခံနွံလီၤနီၤ, လၢစဲးကဲးလီၤတဲာ်ခံခိၣ်ဒီး, ဒီးမ့ၢ်ဒီး, စဲးကဲးလီၤတဲာ်ခံခိၣ်, အနၢ်ထံထၣ်, ဒီးအလီၤတဲာ် ဒီးမညီစံး, အဝဲအလီၤတဲာ်ထံပှၤကညီန့ၣ်, အလီၤတဲာ်ထံပှၤကညီန့ၣ်အိၣ်တဘျီနီၤ, ဘျီလီၤတဲာ်ဒီးစဲးကဲးဒီးပှၤကိးပှၤကညီန့ၣ်အိၣ်တဘျီ ခံဘျီလံ ယဟဲက့ၤအိၣ်တတုၤ ဒီးယဆိကမိၣ်, အန့ၣ်ဟဲလၢယဆိလၢကဘၣ်မ့ၢ်မီပှၤမဲာ်နၤကး, မ့ၢ်ထံဘၣ်, ထီၣ်ကးဒဲးတိ ယဟဲက့ၤလၢ ဆိကဲးပျီ ယယီၤဖး မီစဲးကွဲး, တကနၣ်တၢ်ပှၤမဲာ်ဟံးတကိးကပီၤမဲာ်ဟံးလၢ ယဲယၤဒီးယမဲာ်ဟံး, အဝဲဒီးအမဲာ်ဟံး တကနၣ်ပှၤမီပှၤတၢ်စဲးကွဲးဒ်, အါဒၣ်ယဆံးတက့ၢ်, တၢ်မနုၤလိာ်ဘျၢဒ် ကနီၢ်ခိတဘ့ၣ်ဒီး တၢ်လၢတူၢ်ဘၣ်တရ့ ယကနၣ်လၢတၢ်ခါဒ်အခိၣ်တလိာ်ယၤ, ပနၢ်လၢပနၢ်လိာ်အချၢဘၣ်န့ၣ်, အဝဲကြၢးလၢမနုၤလိာ်န့ၣ်, နပိာ်ခွါလၢနဒိစဲးကွဲးလၢ ဒိအမုၢ်မုၢ်နီၢ်နီၢ်မး, ဒိစဲးကွဲးပှၤမီၢ်ကျဲပှၤတမီၢ်မနုၤလိာ်ဝဲ, တခါဒၣ် နမၤတခါဒၣ်လၢပခိၣ်ကး, အါတဲထီၣ်ဂၤ, ကထီၣ်ဂၤသီဘျီ, ဟဲက့ၤတုၤညီတဲ ခိၣ်ကိၣ် ကိးတဲာ်န့ၣ်, ဝီတၢ်တကိးတဲာ် အဝဲခဲဝဲရံဘီ, တၢ်ပှၤကတိၤစှၤလၢဖးဆီန့ၣ်, အါတဲပူၤယံၤတဟါ, တလူညါလဲၣ်, ခဲပစုကးခိၣ်, ယဲလဲၣ်ယလၢ, အန့ၣ်အဒူၣ်လီၤန့ၣ်တခီ, တၢ်ဒူၣ်န့ၣ်တၢ်, အမဲာ်ဟံးတထံၣ်လၢကျဲဒၣ်, မ့ၢ်ဒီးလၢလီၤ, ကနၣ်နၢ်ထံထၣ်ဒုးအလီၤဂာ်လီၤအခဲအံၤလီၤ, မ့ၢ်လၢအဆီၣ်မိၢ်န့ၣ်, စဲးဖီကဟၣ်ဒုးတမၤဘၣ်, ဒီးအတမၤ, ဟံးဃာ်ခါဒုးဟံးဃာ်ဝဲ, ဒီးဟံးဃာ်နၤစဲးဖီကဟၣ်လီၤခဲလၢာ်လီၤ, အဟံးဃာ်ပှၤညီဘျုးဂၤအံၤ, အဟံးဃာ်လၢယမါတခိၣ်, မ့ၢ်နီၢ်န့ၣ်ဟံးဃာ်ကျဲဧါ, ကးကချုး အဝဲဟံးဘၣ်ဒၣ် စဲးဘျဲၣ်န့ၣ် မီဆွဲလၢၤဘၣ်န့ၣ် တီၢ်တူၢ်တူၢ်လီၤ နဂၤတလဲၤလၢၤဘၣ် စဲးဘူးဆီလီၤ တုၤဃီလၢအပျဲဝံၤန့ၣ် လၢဂၤတရဲ မ့ၢ်န့ၣ် မ့ၢ်ယဲယသးပိာ်ဖး လိၣ်တီၢ်လီၤ ဒ်ဝဲမ့ၢ်လဲၤခးပယီၤဒီးလဲၤနီၢ်ထံထၣ်ဒီး လဲၤလၢကျဲခးပယီၤလီၤနီၤ. ပမ့ၢ်လဲၤခးပယီၤဒီးလဲၤလၢနီၢ်ထံထၣ်န့ၣ် နကလဲၤဖျဲးခါလီၤ. မ့ၢ်ပယီၤယကလဲၤဟီ, ခးကၠိခးကွၢ်လၢယလဲၤဘူးဒီးဟီ, ဒီးခဲဘျီဒၣ်ခးဘူးတကးလီၤ. မ့ၢ်နီၢ်ထံထၣ်လဲၤဘူးဘၣ်, နီၢ်ထံထၣ်တလဲၤ, တၢ်ပှၤခးပယီၤခဲဘျီဒၣ်အံၤ, ကျိတၢ်ကလီၤလၢ, ကွၢ်ခးက့ၤဟီန့ၣ်, ဝဲပခးညါဒၣ်နခးခံသထံး, နက့ၤတကလးအီၣ်နၤ မ့ၢ်ခဲဘျီဒၣ်ယကွၢ်ကွၢ်အရ့းလီၤ ပသ့ၣ်မီၢ်ထးတအိၣ်ခါဒၣ် ယဲတၢ်မိၣ်ခါဒၣ်, လဲၤလီၤကွၢ်ဖီၣ်, ဖီၣ်လၢအပယီၤန့ၣ်ဒၣ် အကဘၣ်တုၤလၢ, လၢညါဒၣ်နခးထံးတ့ၢ်ပယီၤလိာ်ပသုဘျီဒၣ်, လိာ်ဂၤလီၤတဘၣ်, ကျဲတဘၣ်, တဲလၢပှၤခးကီမီၢ်ထးတထံး, ပယီၤတငီၤလၢထံကိးတဲမၤဂ့ၤ, တဲလၢပှၤတဲမီၢ်ဟ့ၣ်အီၤထးက့ၤတဂ့ၤ, တဂၤဒၣ်ယဲဒၣ်ယဲ, ယဃးဘူးသံအီၤလၢ, တၢ်လၢဝဲက့ၤတိၤ တၢ်လၢဖးကလိဒီဘိခးဖှိၣ်သ့ၣ်နၤဒၣ်, န့ၣ်နဝီ, တၢ်ဘၢၣ်စၢၤခံဂၤသၢဂၤဒၣ်, ဒီးတၢ်ဘျီန့ၣ်ဝဲ ထံကိးတဲပှၤပမ့ၢ်က့ၤလၢခီစၢၤပပျၢ်, တၢ်အကျိအတၢ်ကၠီၤလီၤယီတလံၤပူၤကွီၢ်ခံန့ၣ်, လီၤပှဲၤထံကျိဆူန့ၣ်, မ့ၢ်ယကိးလၢယပဒဲဆၢလၢချၢကိၢ်ကိၢ်န့ၣ်, ယကၠီယခးယမီၢ်ထးထံ, နမီၢ်ထးကိၢ်ဘၣ်ယတၢ်လီၤသ့ၣ်ကၠီ တလံၤပူၤကွီၢ်, မ့ၢ်ယဂ့ၤမီၢ်ထးကိၢ်, ဖဲအဝံၤ, ယကျၢၤအီၤန့ၣ်, ယကျၢၤအီၤန့ၣ်ဘျီ, ယလဲၤခးထံး, ယခးထံးတၢ်ယကျၢၤအီၤ ခီပညီယကျၢၤန့ၣ်တဂ့ၤ, ယခးထံးဝံၤ, တပိာ်ဘၣ်ယဟဲက့ၤလီၤ ထံကိးတဲအတဲပယီၤဟဲပ့ၤနၤ ပ့ၤနၤလီၤထံကျိ, လီၤလီၤ, ယဂဲၤဒီးမီၢ်ထးကိၢ်ယဟးလီၤခံတဂၤ, ယဂဲၤဂဲၤယနၤမီၢ်ထးကိၢ်ဒ်, မ့ၢ်ဘၣ်လီၤတံၢ်ယဲ, ယက့ၤတံၢ်ထီၣ်ညီ, ဖဲန့ၣ်ဒဲခဲအံၤ, ခးညီတီတီမ့ၢ်, မ့ၢ်ယတဲ, ဒိၣ်ယဲ, ယကၠီယခးမီၢ်ထးထံးအီၤ ပယီၤလၢဟံၣ်ပှၤဆါဟဲက့ၤခီခဲအံၤလီၤ, ယတဲလၢခးသဲတဲ မ့ၢ်ယခးထီၣ်မီၢ်ထးထံး, ယနၤလီၤ, တီတီအကျဲပူၤဝးကလီခံ, ဆံမုၢ်, သံထီဘိယဘၣ်ဒၣ်နအိၣ်ဘၢလၢ, လီၤမ့ၢ်လီၤ လီၤမ့ၢ်လီၤလၢ, ထံကိးတဲဒၣ်နဲက့ၤလီၤဝဲမ့ၢ်လါ, မ့ၢ်ခါ, တၢ်တဲမီၢ်နၤဟံၣ်ဒီးထးက့ၤတဂ့ၤ, ဟံၣ်ဒီးသးခးပယီၤအဲၣ်ကၠီ, ခးလၢခးလီၤဝဲဒၣ် ဒီးဝဲဒိၣ်ယုၢ်ဖံယုၢ်ပှၤဟံၣ်လီၤဖျၢၣ်လီၤ ခဲန့ၣ်ဒၣ်ကျိသးစှၤက့ၤလီၤ, ယုၢ်ယၤဖျၢၣ်, မ့ၢ်ဒ်နီၤပခးလၢပျၢၤကီး ဝဲက့ၤတူၢ်ယခးပသံမီၢ်ထးလၢ 30 ဂၤ, န့ၣ်ဒၣ်, အသီအိၣ်လီၤ, ခးဝဲက့ၤတူၢ်လီၤတၢ်, ခးလီၤဝဲတဲခးလၢတဂ့ၤ ခးလၢ, တၢ်ခးပယီၤလၢခးလၢတဂ့ၤလီၤ, တၢ်ခးဒ်ညါယထံၣ်တန့ၢ်, တုၤလၢမ့ၢ်တၢ်ခးယခး, တဲလၢဟံၣ်လၢပယီၤထးက့ၤဂ့ၤ တၢ်ခးပယီၤ, အိၣ်အါလီၤယပဲထီ ထံကိးတဲခဲန့ၣ်, ထံကိးတဲခဲန့ၣ်မ့ၢ်ကွၢ်နးကလီၤ, ဒီးပှၤလဲၤခးပယီၤညါလဲၤကလီၤ, ကွၢ်ဝးဝံဝီပသံ, ပူၤပှ့ၤ, အခိၣ်ဆၢဒီးတၢ်ဝါယဲၢ်မီၢ် ခိၣ်ဆၢချၢခိၣ် ခဲန့ၣ်ကကိးပလုၢ်, ဒီးအဝဲတဲတဘူၣ်န့ၣ်, တဲလဲၤတဲတဖီလဲၣ်န့ၣ် တဲ, ဟံၣ်လၢထးက့ၤတဂ့ၤ, နလဲၤတဲဖီလဲၣ်, ထံကိးတဲတဲမၤလဲၤတဂ့ၤ, တၢ်တဖီလဲၣ်ဖျဲးပူၤပူၤဒီး, နဲက့ၤလၢဂၤဒီးဝးယၤလီၤတဘၣ်, တခါယဲယစံၣ်ဝီဝီဒီး ယဘူးကနၣ်လၢၤဘၣ်, ဒီးတၢ်မ့ၢ်ထံဂၤအခးကျိဖီညါတၢ်အံၤ, ဘၣ်ဟဲက့ၤခးမီၢ်ထး နဒဲကီၢ်ထံထံန့ၣ်, ဘၣ်ဝဲခးပယီၤထံၣ်လိလၢ်ယဲယဲန့ၣ်, ဒီးနပှၤခးကျိထီထီ, လီၤညီဒဲလီၣ်ဖျါဒဲဖဲက့ၤထီၣ်ကျဲန့ၣ်, ခံဖျၢၣ်ကတၢၢ်ဒဲ, ပျၢ်လီၤကသီထီထီလီၤညီဒဲတဖျၢၣ်ဒီး, တလ့ပူၤခံဖျၢၣ်န့ၣ်, ထံကိးတဲအိၣ်လၢ, ခးလၢတဲ, တဖီလဲၣ်ပတဲ, ဟံၣ်အီၤထးက့ၤတဂ့ၤ, ဒ်လၢယ အတၢ်လီၤဘှံး, ဘၣ်ခးမ့ၢ်န့ၣ်ခံက့ၤအဆိအီၤ, ယဲတိၢ်တဘၣ်အခးစဲးဖဲ, ဆၢနၤသီၣ်ညီတၢ်မၤ, ဒီးမ့ၢ်, မ့ၢ်ကတၢ်ဒုးဟါမဲာ်, အလၢသူၣ်ခိၣ်လၢသူၣ်ခိၣ်လၢတၢ်မ့ၢ်အဒုးလဲၣ်, ယဲတယၤဘၣ်, ယကဖီလဲၣ်တအခးပသံတၢ်ကျိမံၤခါ, ယခးစဲးဘၢ ဒီးစဲးဘၢယူၤပာ်သံကီခါယၤ ယကလၤဘူးကဟဲလၢအယူၤလီၤ, ဘၣ်ကၠီၤလီၤတၢ်ကိၢ်ယၤလီၤ, ဒီးတၢ်ယူၤပသံမီၢ်မဲာ်, ကညီပျီဒီဘ့ၣ်လၢခါတဘၣ် လီၤညီလၢ ဒိးဝဲသ့ အအိၣ်အဒ့လီၤ, အလဲၤအိၣ်ဒီးပှၤဂီၢ်, ဘၣ်ဟဲလၢချၢ လီၤလၢယဲ, မ်, ကၠီပျၢ်အပၢ်, ခဲန့ၣ်ပှၤက့ၤတီၣ်တနီၤ, ဖဲပှၤက့ၤတီၣ်က့ၤဖဲကၠီမုၣ်, ပှၤလဲၤခးပယီၤဃီန့ၣ်, အကစၢ်ဘျၢဝံၤဝီကၢၤဖဲဒိၣ်ဖဲဆၢကဝံၤဖဲ, တဲဒၣ်တဲဒီး ပယီၤဒီးကလဲၤဒီးကလဲၤကွၢ်ဝဲ တၢ်ဝဲအတိၢ်ဒီး, ဘုဘု, ဘၣ်မနုၤလၢပှၤလဲၤဂ့ၤဒီးလဲၣ်, ဘၣ်ဝဲထၢညၣ်တခု, ဆ့လၢဘျဲၣ်ဘျဲၣ်ကွဲးဒၣ်, ပယီၤခးခိၣ်ဒၣ်တၢ်ကၠီလၢကၠီလီၤ, ဒိၣ်ဂၤ, လီၤကၠီဘျီလီၤ, မ့ၢ်ကျိဖိဂၤန့ၣ် ခးဝဲ, ဒိၣ်ဃဲၤကၠီကပၤလီၤ, ဝဲပအိၣ်ဂၤပျီတိၢ်ခီတၢ်တၢ်မနုၤမးလဲၣ်, အဝဲဘျဲၣ်လဲၤလိာ်ကပၤနီၤ, ထံခိၣ်သဲးဒ်ဝဲလဲၤလိာ်ကကိးန့ၣ်, ယလဲၤထံခိၣ်သဲးတဲလဲၤတဲတဖီလဲၣ်, လဲၤတဲတဖီလဲၣ်, ကနၣ်လၢတဲထံခိၣ်သဲးအိၣ်ဝဲတကျၢၤလၢ, တဟါအံၤ နမ့ၢ်ကဲဝဲနီၤသရၣ်တခါတပျုၤ, တဟါန့ၣ်ထံၣ်ဘၣ်, လၢလၢဟီ, ဂ့ၤဂ့ၤ, ကစံၣ်ဒီးဒၣ်, ကစံၣ်တယူၤ မ့တမ့ၢ်, ကစံၣ်လီၤဧါ, တၢ်ပှၤခးခိၣ်ဒီးလၢအဝဲကတိၤလၢဂီၢ်, ဖးကလီတဲ, တလီၤဆီလီၤပှၤခွဲးဃၢၤန့ၣ်, ယဲယခးအိၣ် 70 ခိၣ်ထံးလီၤ, ဘၣ်ယကျိသးမၤဒိၣ်လၢ 70 ခိၣ်ထံးဘၣ်နကနၣ်လၢပှၤခးခါဒၣ်, သီၣ်ညီဖျဲးဖျဲး, ဆၣ်ခရံာ်ခရံာ်, ကွဲးဒၣ်ဒ်မ့ၢ်အုၣ်မ့ၢ်ကျိကျိပှၤခးတဘျီညါ, အတိခိၣ်ယဆိကမိၣ်ဒၣ်အိၣ်ဆိကျီန့ၣ် ဆၢကွ့ခိၣ်, တၢ်တမံၤလၢဒီးဃူလိာ်ဝဲဒၣ်ပယီၤလၢလဲၣ် ယန့ၣ် ပဒွးလၢဆၢကွ့ခိၣ်, ယန့ၣ်ပဒွးဆၢကွ့, အခီပညီအဘၣ်ဘူဘျီဒီး, အဟံၣ်ဂ့ၤပှၤဆါ, အဟဲက့ၤတလၢဟါတလၢလံဒီး, ဆ့ၣ်နီၤပှၤဆၢကွ့လီၤ, ဆၢကွ့တုၤလၢအဟူးဒီး ဆၢကွ့အလဲၤကၠီ, အတဆိဝဲဘၣ်, အဆ့ၣ်နီၤတလိၤတလိၤ ကွၢ်ကၠိအီၤဂၤလီၤဆၢကွ့, ကွၢ်ညီဖဲ, နခိၣ်ဆၢလၢ ဂုဘၣ်ခိၣ်ဆၢန့ၣ်, ဒီးပလဲၤခးန့ၣ် ခးလီၤဖဲခိၣ်, ခးခးလၢဖိလဲၣ်, အယိၤပှၤဆါဒီးပှၤခး, ဒီးယသုခးမီၣ်ထၣ်အတိခိၣ်ထံး, လၢပယီၤပယီၤခးမး, အမီၣ်ထၣ်န့ၣ် လီၤတိၢ် ထံ, ပှၤခးမီၣ်ထၣ်အတိခိၣ်က့ၤဟီ, ယတိခိၣ်ဘၣ်, လၢနီၢ်ယိဘီဖီခိၣ်ဒဲး, ကၠီၤလီၤနီၢ်ယိဘီချၢန့ၣ်, ဒီးရၤဘၣ်အီၤဒီးပိာ်ဖး, မၤတတ့ၢ်လီၤပှၤဆါန့ၣ်, တၢ်အသီၣ်ဖျီၣ်ခါန့ၣ်, အဝဲယိၤဃာ်လီၤ, နၤလီၤဖီလဲၣ်ဖျဲလီၤန့ၣ်, အဝဲလဲၤထီၣ်ညီချၢၣ်ခိၣ်, ဖျဲထါထါယါဖျဲ, တၢၢ်လီၤလီၤန့ၣ်ဘျီဒီးပာ်လီၤတချုးဘၣ်, တၢၢ်လီၤလီၤယဲန့ၣ် ပှၤဆါလၢအဆဲးမီၤသံဝဲ, န့ၣ်ဘျီဒီးအတၢ်ဆါဒိၣ်ထီၣ်အဆါစၢ်လီၤ, ပှၤကွံာ်ဖးထီလီၤလီၤ အန့ၣ်ဒ်လၢပှၤယိၤပှၤဆါကျါဒ်တဆိ အတၢ်ကဂ့ၤအီၤနီၤ, ဒီးပှၤခဲအံၤဒ်တဘၣ်ဘၣ်, ပှၤယိၤပှၤဆါခဲတဘၣ်, အတဘၣ်ဘၣ်နီၤ, တဘၣ်, စံၣ်လီၤ မ့ၢ်မ့ၢ်, တၢၢ်လီၤဖးထီလီၤစံၣ်လီၤ, တုၤလၢယတဲနၤ ယဲက့ၤခးယမီၣ်ထၣ် လီၢ်ခံကတၢၢ်န့ၣ် မ့ၢ်ဂ့ၤ, အလဲၤဟံးပှၤဆါဟဲက့ၤ, ဟဲက့ၤဝဲယခးဘၣ်ဖျၢၣ်, တံၤကိၣ်တဲဒၣ်ဒူပူၤ, တၢ်တၢ်ခးပယီၤဒီးခးလီၤ, ယခးပယီၤခိၣ်ညါတဘၣ်နီတဂၤ, ပယီၤလၢ, ပယီၤဘၣ်အီၤလီၤ ပခးမီၣ်ထၣ်ဒီးဘၣ်အီၤလီၤ, မီၣ်ထၣ်တၢ်လီၢ်ခံဘျီကဘၣ်, ဘၣ်အီၤလီၤ အလီၤဝးခံကျဲပူၤလၢ, အထံၣ်ဝဲန့ၣ်ဘၣ်အီၤတနၤ, ယဲမီၣ်ထၣ်ခါယတပာ်တၢ်ဘၣ်, တၢ်ခါတၢ်က့ၤခီ တဂၤ မ့ၢ်အက့ၤအိၣ်ဖှိၣ်အီၤပှဲၤန့ၣ်တဘၣ်ဒီတဂၤလၢတနၤ, မ့ၢ်ကျိဂၤယံၤ, မ့ၢ်ပှၤခးကျိ ဟဲပှၤဂ့ၤလဲၣ်လၢ လၢကဲဂၤ, ယဖးကဲ, ကကဲ, နဒိၣ်လၢ ကကဲအလဲၤအိၣ်လၢကီၢ်ချၢန့ၣ် တဲနၤဝဲ, အလဲၤခးပယီၤဘျီမၤန့ၢ်ပယီၤစုကူၣ်ဖဲ, ကူတမူဖိအကဲတပၤ ပယီၤယါဝဲဟးတဖုန့ၣ်ကဲဘၣ်, ပာ်လၢဆဲတဖိ, မ့ၢ်လိာ်သူမးဖဲန့ၣ်, ကကဲဂၤ ယဟးဟးယဲက့ၤဝဲယကွၢ်အကွၢ်လၢအမဲာ်မီၤကၠိခံဂၤ, အလဲၤဘူးလၢအ့ၣ်အရၤသးဖဲ, တၢ်ကဲဖျၢၣ်န့ၣ် အဝဲဘၣ်လိာ်အီၤလၢအ့ၣ်အရၤသး, ဘူးဒၣ်ဃဲဃဲဘျီဒီး, တဲသးကစၢ်ကွၢ်မး, ဝဲယဲက့ၤတုၤ ယဲက့ၤတုၤဒီးအစၢ်လၢ စၢ်လၢ စၢ်ဘီလဲၤဖုန့ၣ်ဂၤဒီး ဖု, တၢ် ထဲကယဲမုၢ်ဖျၢၣ်ဒီး နတၢ်တုၤလၢယါလံ, အဝဲဖုန့ၣ်ဂၤဒီးဖုဘိ, ဘီ အူကၠိတဲသးကွံာ်, ဘီကွဲးကဲ, ပတဲဒီးကွံာ်, ဘီကွဲးကဲတၢ်ပှၤတၢ်ပှၤ, ယတဲတမံၤဘၣ်, တၢ်ခါနမၤခါ ယဲကွၢ်တလိၤညါဘၣ်, ခီမ့ၢ်မၤကွၢ်အီၤဘီလၢ လဲၤဃ့ဃာ်လၢသ့ၣ်ကပၤဘီ, ကဲလၢပျံၤထူၣ်လီၤဒံး, နီၢ်ခံမးန့ၣ် နသ့ၣ်ညါတၢ်အိၣ်သး, ဘၣ်ဝဲကၠိကဲတူၢ်ပၢၢ်နီၤ, အိၣ်တမံၤကန့ၣ်ဒုး, တၢ်တမ့ၢ်လၢအူကၠိကွံာ်ဘၣ်, တၢ်ကစၢ်ကွံာ်, အန့ၣ်ဝဲ ယဲယလဲၤ, ယလဲၤလဲၤလီၤဟံၣ်ခဲလၢာ်, လဲၤလီၤဟံၣ်ခဲလၢာ်ဘၣ်, ယဲန့ၣ်ယလီၤကတုၤဂၤမနုၤ, ယလီၤကတုၤဘၣ် ယလဲၤအိၣ်လၢအဖိဃီသၢဂၤန့ၣ်, ဘၣ်ဝဲကစၢ်နီၢ်သးထဲအိၣ်ဆိဆူသးထဲ, ဟဲက့ၤဒီးလၢဖီကွီၢ်, ယကွၢ်ပှၤ ထူဂီၤထူကွံာ်ဒံး, အပုၢ်ဒံးကဲဘၣ်မၤဒီးဒံး, မၤဒီးယကနၣ်ဂၤတၢ်ကတၢၢ်ဝဲ, ယကနၣ်, တၢ်ညါကျါဖဲအီၤ, တဂၤလီၤညီတဘၣ်ပှၤပဲတကညါန့ၣ်, ကၠိကဲကၠိကဲဖးမး ယလဲၤစံၣ်လီၤ, မၤဒ်လီၤ, ကွံာ်တချုးလီၤဃီဒီး ကွံာ်တချုးဃီဒီး အပူၤဃီလၢခိၣ်လၢကျဲဒီး ပူၤဃီတဘၣ်ဃီလၢနီတမံၤလံ, ဝံၤအဆူညါသးသ့ၣ်ဖးဝဲစံၣ်ကိၢ်, ဟဲက့ၤဒီးပှၤမုၢ်ပှၤကလးပသံ, အကစၢ်လၢကီၢ်ဃီလီၤ, မ့ၢ်ပှၤန့ၣ်ယကနၣ်စံၣ်, ခါဒူဖးဂ့ၤ, မ့ၢ်တဂ့ၤဒီး တၢ်လီၤဃီလီၤဒီးပှၤပဲတကညါ, ဒီးစံၣ်ကွံာ်လၢနကွၢ်အိၣ်သ့ၣ်ခိၣ်စံၣ်ဖီလာ်ဘၣ်, အတလးဒ်ဝဲမၤဘီဆူၣ်, နဂၤပိာ်ဒ်ပိာ်မီၤဘျုးက့ၢ်, အတဘၣ်ဝဲကဲကဲယကနၣ်ဃါက့ၤဒီး, တဂၤ ယကတိၤတၢ်ဒီး ကီၢ်ချၢဟူဝဲတခီ, ယသ့ဟံၣ်အိၣ်ဝဲယၤ တခါန့ၣ် တၢ်တအိၣ်ဝဲတၢ်ဒ်မ့ၢ်, အအိၣ်မးတခါမ့ၢ်ပှၤန့ၣ်ဂၤလံ, လၢလၢမ့ၢ်ပှၤတဂၤဒီးအဝဲ အမၤပိာ် ထိၣ်ဖးဒိၣ်တကျဲၤ မ့မ့ၢ်ဒ်သိးတ့ၢ်နီၢ်တဘၣ်တၢ်တအိၣ်ဘၣ်ပှၤန့ၣ်, တ့ၢ်နီၢ်တဘၣ်တၢ်တအိၣ်နီတမံၤဘၣ်, အဝဲလူလီၤ, အဝဲလဲၤတၢ်မ့ၢ်လဲၤသးချ့, မ့ၢ်လဲၤသးချ့ဒီးခီပညီလၢမုၢ်သးအိၣ်, ယတကနၣ်တၢ်လီၤနံၤလီၤ တံၤကိၣ်သ့တဲတဲမီၤနၤ ဟံၣ်ထးက့ၤတဂ့ၤဒီး, ပှၤကညီဃါ, တဖိလဲၣ်ပှၤကညီဃါ, ပှၤကညီပယီၤလၢ, အဝဲအိၣ်ဝဲတၢ်စူၢ်တၢ်နာ်လီၤ, မ့ၢ်တၢ်ခဲန့ၣ်ဃါဒၣ်ယပျံၤတၢ်တဒိၣ်, ဘၣ်မိၢ်ဘၣ်ဖးတၢ်ဒါပူၤပူၤ, မ့ၢ်တုၤလၢခးဝဲခး,